ဝ့ၢ် ယကွၢ် 5G ခွ့န့ၣ် ကလဲၤတဲဘၣ်သရၣ်မုၣ်ကၠိခိၣ်ဒုးအဃိသတးန့ၣ် မၤတကိးနၤတမုာ်လၢၤဘၣ် က့ၤသၣ်ဒံး. အီၣ်ယအဲၣ်ကိၣ်လိၣ်, ယၤမ့ၢ်ကျၢၤအီၣ်ယအဲၣ်. ကကြီး ကခွ့ ခီပ့ၤခံ, ကငဲလီၤတဲာ်သံ, ကငဲဧၢ သံတဂ့ၤ, တၢ်ဆါဟံၣ်အိၣ်ဒံး. ဝဲဒၣ်ကိးခွါ နဖးလံာ်ဘၣ်လံဧါ. ဖးလံာ်ဘၣ်ဒံးဘၣ်ဒီး လံာ်ခါကိးယဲ. ယညီဖိလဲၣ်လၢယဂီၢ်ဒီး, လံာ်ခါလၢယဂီၢ်ဒီး ထါမတၤစီၤဖံဒီး, မ့မ့ၢ်ယၤဖုဒီး, တမ့ၢ်ဘၣ်လၢနဆိကမိၣ်ယၤလၢကၠီလီၤအဲၣ်ဝဲ. ယဆိကမိၣ်နၤကၠီလီၤအဲၣ်ဘၣ်, ဆိကမိၣ်နၤလၢကၠီၤပာ်ဖုခီၣ်. နဒိၣ်ပိာ်ခွါန့ၣ်လီၤနံၤယဲ. နၤဒ်နကွၢ်လိာ်သး နနီၢ်ဒိၣ်နီၢ်ထီလဲၣ်လိၤ. ယနီၢ်ထီမးန့ၣ်နၤန့ၣ် မ့ၢ်နနၤဝဲနကထိၣ်ကွၢ်. ထိၣ်ဘုၣ်ဝဲလဲၣ်လဲၣ် တၢ်ထီမ့ၢ်နၤန့ၣ်. တမ့ၢ်တဲနၤလၢနတၢ်ဟးန့ၣ်ဘၣ် ထိၣ်လၢနီၢ်. စးထီၣ်ထိၣ်. န့ၣ်ဖုဒီးနနီၢ်ဖုန့ၣ်ယၤဒ့ၣ်. တၢ်ဝဲဒ်ထီထီၣ်နၤသ့ၣ်ဃီလဲၣ်. တၢ်ဝဲဒ်ထီထီၣ်လၢမ့ၢ်ဘၣ် နနီၢ်ဖုန့ၣ်ယၤဒ့ၣ် လူၤပူၤကလ့ လူၤပူၤကလ့. နတဲလၢယကဲလူၤပူၤကလ့ မိၣ်သးနံၤဧါ. No, no. နဒိၣ်ပိာ်မုၣ်ဖးလီၤနံၤဧါ. အဝဲဆဲးနံၤသးဒီးယုၢ်ဒံး, အဝဲနံၤဒံးအမဲာ်သၣ်ယွဲၢ်လီၤ လၢယမိၢ်ဘုၣ်ထီၣ်ဒီးန့ၣ်အီၤဒီး, တနၤစီၤလၢဟဲလံဟဲလံလၢန့ၣ် အဝဲန့ၣ် အကွၢ် 5G ခွ့ဆူၣ်မး. ဝဲစီၤလၢနထီၣ်ကၠိနစံၣ်ကၠိမးမး သရၣ်မုၣ်ကၠိခိၣ်ကးနၤ. သရၣ်မုၣ်ကၠိခိၣ်ကးယၤမးမးဒ် ထီၣ်ကၠိတၢ်တနံၣ်ညါဒ် နုာ်လီၤရူပူၤဘျဲမးအံၤလီၤ. အံၤဒ်ကမၢအံၤနုာ်လီၤရူပူၤဧါသၢ, တမ့ၢ်တၢ်ဂုၤတၢ်ဂၤနီတဘျီ, မၢနုာ်လီၤရူပူၤလၢနဟးအီၣ်ညါဖီသဲးဒ်, ကိးညါဝဲ, တမ့ၢ်, နကွၢ် 5G ခွ့ဒီးဝဲတီနပျိ, နကွၢ်ဟုၣ်လံန့ၣ် အဖိသၣ်ထံၣ်ဖိသၣ်လဲၤတဲဘၣ်န့ၣ်, တီယပျိဒံး, ထွံၣ်သံ အီၣ်ညါဖီ အီၣ်ညါဖီ ခးဖျိမလဲၤခံအီၤ, ဝ့လ့လ့ ဝ့လ့လ့ မၤဘၣ်ပ့လဲၣ်လ့. နဲပတဲတၢ်သးဝံၣ်တၢ်ဖုးဆၢဖုးဒီးဝဲစံ, နတၢ်န့ၣ်ဒုးညါဖီတကီထီၣ်နၤလံဧါသု။ ဝဲဖိစံ, အအါ နတဲတၢ်ဃဲဒ် လီၤနံၤယဲဒီး ယကွၢ်နၤဒ်လ့ၣ်, အီထံဒံၣ်ဖးန့ၣ်ဒီး ယကွၢ်လီၤဃာ်လၢဒီတကးဒီး ဖှဲၣ်စံမ့ၢ်မူန့ၣ် ထဲသး မ့ၢ်ညါအဃိသတးန့ၣ်, တဲဒၣ်လၢတဂ့ၤ ပကလဲၤလၢ ယဖှဲၣ်စံဒုန့ၣ်အအိၣ်လီၤ. ဒ်အံၤ, ပှဲၤစံဒုသ့ဟဲစံနညါဖီလဲၣ်, ကိးညါဒံးလၢစီၤလါမးနၢစံပာ်, အါ, ပဘၣ်ညါဖီတဖၢခံဖၢဒီး သုတဲအါဒၣ်လဲၣ် ဘၣ်ယၤသကွၢ် ဖှဲၣ်စံ, ယတကိးဒုးတၢ်တမၤဂ့ၤယၤနီတဘျီတနၤ အဝဲတဲလဲၤဝဲလီၤ, ယနၢစံ, တၢ်တဒါတဂီၤညါ ပလဲၤဝဲလီၤတၢ်ဟးလီၢ်ပူၤတဖျါလဲၣ် အဝဲတဲလၢနၢစံဒ်အီၤအီၤ, ကိးတ့ၢ်အီၤဒုးတၢ်တအိၣ်ဃူလိာ်သးနီတကဲး. နဖှဲၣ်စံရဲၣ်ပ့ၢ်ဘၣ်တနၤ, စီၤလါ နၤနကွၢ် 5G ကါဒံးဧါ. ဝံၤ, ကွၢ်ဝဲလီၤတဂီၤညါ ယကွၢ်တဘ့ၣ်ဒံးလီၤ. နယလဲၤတဲပၠးသရၣ်မုၣ်ကၠိခိၣ်ဆံးဆံးလဲၣ်. ဝံၤ, လဲၤတဲပၠးသရၣ်မုၣ်ကၠိခိၣ်တဂ့ၤသု ဖှဲၣ်စံ နဝဲ, ခီၣ်ထိၣ်ခီၣ်ထိၣ် အဃိသတးန့ၣ်, ယကဟ့ၣ်ကွၢ်နၤ, 5G ခွံနီၤ, တဘ့ၣ်ယဲတၢ်ဂီၤညါနဝဲ. ဝံၤတလီၤကီကွၢ်ယ, နၢ်ဃုရ့ဖှဲၣ်စံ ဂီၤရဲၣ်ဘၣ်သးခွဲးကျဲဒီးပှၤလီၤဒ် ဝ့ၢ်, ယကွၢ် 5G ခွံန့ၣ် ကလဲၤတဲဘၣ်သရၣ်မုၣ်ကၠိခိၣ်ဒုးအဃိသတးန့ၣ်, မၤတကိးနၤတမုာ်လၢၤဘၣ် က့ၤသၣ်, ဒ် ဝဲရဲၣ်ဒုး ကဲထီၣ်ထိးယဲဒုး တပျံၤဝဲအံၤလၢၤဘၣ်. စီၤလါသ့ၣ် တသ့ၣ်ညါတၢ်လၢကွဲနီတစဲးလဲၣ်. စီၤလါဂၤ အိၣ်ဖျဲၣ် 2025 ယတသ့ၣ်ညါတၢ်နီတမံၤလဲၣ်. အိၣ်ဖျဲၣ် 2025 လီၤဒီး မဲာ်သၣ်ပှၢ်ထးအိၣ်ဖဲအလါဒံးလီၤသု. နတဲဒၣ်ကမၣ်လံ အိၣ်ဖျဲၣ်လၢ 2025 တကးလၢၤဘၣ်. စီၤလါကဘၣ်အိၣ်ဖျဲၣ်လၢ 1995 လံဧိၤ. ကဲတဲအါရၣ်လၢၤဘၣ် လဲၤထီၣ်သ့ၣ်သၣ်. ဝဲကၠီဒ့န့ၣ် တၢ်ဖျၢၣ်န့ၣ်ထံၣ်. ဝဲဒ့မုၢ်ဒဲးကူသံလီၤသးဝဲ အိၣ်လၢခိၣ်ကၠီတဘၣ်အိၣ်ဝဲဒီး. နဲယၤလီၤမ့ၢ်ယၤ. တဲနၤသ့နၤလဲၣ် တၢ်ကဲထီၣ်ဘူၣ်ဘၣ်. နထံၣ်တအိၣ်ဘၣ်အိၣ်လၢန့ၣ်လံ. လီၤမ့ၢ်အိၣ်ဒၣ်ဝဲယဲဒၣ်ဒီးသံဒံးဘၣ်. ဝ့ၢ်, ခီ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 ဆိ. ဖဲမုၢ်ကီၢ်ဝဲဖိဒုးန့ၣ် တဲဝဲကလဲၤတဲပၠးသရၣ်မုၣ်ကၠိခိၣ်မ့ၢ်ဧါ. ကဲထီၣ်ဘၣ်. တၢ်မုၢ်ကၠိခိၣ်ဖိခွါသ့ၣ်တၢ် တလီၤဆီဒီးယၤအံၤဒီး, လဲၤန့ၣ် လဲၤန့ၣ် နကွၢ်ဒံး, အိၣ်လၢသ့ၣ်ခံန့ၣ် တဂၤတတွဲ တဂၤတတွဲ, မတၤဒုဒံး မတၤဒုဖိအံၤလံ. မ့ၢ်ဒီး မ့ၢ်ဒီး နကွၢ်လၢနံၤဂၤန့ၣ် နကွၢ် ထီၣ်သ့ၣ်ခံနကွၢ် လီၤကစဲးတၢ် လီၤကစဲးကဲတၢ်. မ့ၢ်ဒီး တၢ်န့ၣ်ဒုး ပှၤကၠိဖိမ့ၢ်လၢလဲၣ် ဟဲထီၣ်ကၠိ လီၤကစူၢ်လီၤကစဲးန့ၣ် ပ့ၤဒ်ပီလီၤလီၤန့ၣ်ဘျီဒီး အမိၢ်မ့ၢ်သ့ၣ်ညါဒ် အမိၢ်သးဟးဂီၤလၢဝဲသၢ. ဟးဂီၤဝဲယၤ. ဝဲစံ အိၣ်ဘၣ်တဲလၢအကလဲၤတဲယၤလၢသရၣ်မုၣ်လၢယကွၢ် 5G ကါမ့ၢ်ဧါ, နသ့ၣ်ယခဲဘၣ်မ့ၢ်ဧါနီၤ, နကွၢ်ဝဲလၢန့ၣ် အဝဲဘျးလိာ်သးတဒုတဒုဒီတွဲ, ကၠိသ့ၣ်နီၢ်ယဲယဲန့ၣ်လီၤဒီး အမ့ၢ်လဲၤတဲယၤလီၤဒီး ယတဲသ့ၣ်ဘၣ်ယမ့ၢ်ဧါနီၤ, ဒီးယကလဲၤတဲသရၣ်မုၣ်ကၠိခိၣ်လၢအသ့ၣ်လဲၤဆ့လိာ်သးလၢပှၤသ့ၣ်ခံန့ၣ်နဝဲ, တမ့ၢ်လၢအကစၢ်သ့ၣ်ခံဘၣ် လၢပှၤကညီအသ့ၣ်ခံန့ၣ်, လီၤရၢလီၤစၢလီၤမ့ၢ်ဧါ, တၢ်အိၣ်မူတတြၢးတဘၣ် ပကဘၣ်စံးဝဲဒၣ်မ့ၢ်ဧါ, ကဲဖးညါဖီဒံအီၤ. ဒံ မုၢ်နၤရဲဒိၣ်ရဲစ့တံၢ်ဒီး ဘၣ်ကူ 5G ဒီး, တတဲဒၣ်လီၤ ယဘၣ်လဲၤတြီဃာ်ကျဲဒံး. ဟဲ ပြံၣ်ကလး, ဒ့မုၣ် သုကလဲၤဖဲလဲၣ်. နမဲာ်သၣ်ဘီထးတလိၣ်ဘၣ်ကိးဝဲလၢဒ့မုၣ်ဘၣ်. ပကၠီအိၣ်လံ. နကၠီအိၣ်ဒီး တမ့ၢ်နတၢ်အဲၣ်တီအိၣ်ဒီး. ပတၢ်အဲၣ်တီန့ၣ် ပကိးလၢကၠီနတကျၢၤသံဒီး. တၢ်အဲၣ်တီအိၣ်အဝဲဒၣ် မူလၢယဖိက့ 5G လီၤဝဲ. အိၣ်ယအ့ၣ်ကလိၣ်, ယၤမ့ၢ်ကျၢၤအီၣ်ယအ့ၣ်. တၢ်ပမုၢ်ရဲဒုးပ့ၢ်ဘၣ် ယကလူၤသုလၢချုးဒံး. ဝဲ လၢန့ၣ်လီၤဟးလၢဖးညါဖီလူၤပသၢမုၢ်အီၤဒီး. အိၣ် ပစံဝါလီၤတီ ဝါလီၤတီ. မ့ၢ်ဒီး မ့ၢ်ဒီး. ဟဲ နဆၢထၢၣ်, နပာ်လီၤနမုာ်ဃါဃ့ဖးညါဖီ. ဝဲပတမၤလၢထိတၢ်ဘၣ် ဝဲမၤတၢ်လၢ 5G လီၤ. ဝဲတဲလီၤထံၣ်လီၤ. ယတဲဒၣ်ဝံၤလံဒီး ယတမၤတၢ်လၢထိတၢ်ဘၣ်ဒီး ယမၤတၢ်လၢ 5G တၢ်လီၤဒီး. တၢ်သုထိဝဲညီခံအတဘၣ်နီတထံၣ်ဧဲ, သုထိဝဲညီတကဲဘၣ်ဝဲချံဒီး. က့ၤက့ၤ နက့ၤတဲဘၣ်နလူဖံစီၤလါန့ၣ်. ကဲပသးမံလၢပက့ၤအီၤ. ဝဲလူဖံ ဝဲလူဖံ. ဝဲလူဖံ ပလိၣ်ဘၣ်တၢ်မၤစၢၤဒီး ကံၣ်လဲအူလီၤသးတဂ့ၤဒီး. နလိၣ်ဘၣ်တၢ်မၤစၢၤဒီး နတတဲယဲလံ, နက့ၤကိးပှၤလံ. ဆိကမိၣ်သးလၢတၢ်လူၤနၤလၢကံၣ်ညါအံၤ ယကလၤနွံဂၤ ကံၣ်ပျဲယခံတချုးလၢၤဒီး. ဖဲစံဒၣ်န့ၣ် လူၤထိယၤ, ဃ့ညါဖိနံၣ်ဘၣ်. ဝဲ, ဖဲစံဒုးကိးတံၢ်တၢ်လၢ, ဘၣ်လဲၤဘၢတုၤလၢထီထီၣ်မဲာ်လၢစတံယၤသု. ဝဲ, ဖဲစံဖဲပူၤတဆံးဃီဒီး ဖဲကိးဘၣ်ထဲးဒီးသ့ၣ်ထူၣ်ထူၣ်ပၢ်, ဒ်ချံကလီၤတုၤလၢခံပူၤဃီဒီး, ကဲအဃိသတးန့ၣ် ပကဘၣ်မၤသးဒ်သိး ပှၤတထံၣ်ပှၤဘၣ်, ဘၣ်ဆ့စမၤသးလီၤဒ်. ဒ်, ဝဲနလဲၤက့ၤ နမၤညီတဒုမး နဘၣ်ကၠီၤသ့ၣ်ကလီၤ. ဝဲ, န့ၣ်နီၣ်က့ၤလံကိၢ်တဂ့ၤ ဝဲဒုး, ခါက့ၤကဘၣ်ယွဲၢ်ဖျိး. ဒ်. ဝဲ, ယဝါလီၤတကြီဘၣ် နတထံၣ်ယၤယၤ. နမၤယသးလၢနၤ. ဝဲ, နတၢ်အံၤဝဲနုာ်တကြီဒီး နသးလံသးလၢလဲၣ် ဟဲအီၣ်မ့ၢ်ချ့. No, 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 no. ဝဲ, သုမၤဧါ. မိၢ်အဲၣ်ဘၣ်လီၤ. နီၣ်က့ၤဆံးမးန့ၣ် နီၣ်က့ၤဒဲး. ထုးထီၣ်. အတၢ်ဟးဒိၣ်ဒၣ်လံ. ဝါလီၤဝဲ. No, no, no. ဝဲဒၣ်ယကယၤခိၣ်သၣ်က့ၤပီးလဲၣ်. ကိးအဒိၣ်ထီၣ်လံ. No, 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 no. သံ, သုသံလၢာ်လံဒၣ်ဝါ, သုပာ်လီၤသးသုဂံၢ်ဆူၣ်ဘါဆူၣ်န့ၣ်, တထံၣ်ဘၣ်ဒီးစုသၣ်လံဧါ. န့ၣ်ဖဲယဟဲခါန့ၣ် ယတကွၢ်သ့ၣ်ကံကါဒံးဘၣ်, ယမ့ၢ်ကွၢ်ဘၣ်ဒီး ယကဘီတချီသု သုကသံနၢ်ဟူဧါ. သုဒူၣ်အံၤ, လၢသုဃိန့ၣ် ယတကိးဘၣ်တၢ်ထိနၢ်ဟူဧါ. လံခါလၢယိၤကီၢ်န့ၣ် မ့ၢ်လၢ ဝဲတဲဖီခံ အံၤဟါ, ထိလဲထိ, ထိဘူးကဲလဲၣ်, ထိလဲထိဝဲဒၣ်, စလါအိၣ်ဖျဲၣ်လၢ တကတီၢ်, စလါကဘၣ်အိၣ်ဖျဲၣ်, ကဘၣ်အိၣ်ဖျဲၣ် တဲ နစံၣ်နမံၤဝဲန့ၣ်, နစံၣ်လူၤညါဒီး နဘၣ်ပျီလီၤန့ၣ်, အဝဲနံၤဘျဲၣ်ဒ်လိၤဒ်, ပှၤန့ၣ်, စံၣ်ယဲလဲၣ်န့ၣ် ကဲကဲ တၢ်ဝဲညါဒုး ပဒိးတၢ်အိၣ်မူဝံၤလံမ့ၢ်ဧါ ဝဲစု, အဃိသတးန့ၣ် ဘၣ်လဲၤဒၣ်ဖဲလဲၣ်, ဘၣ်က့ၤလၢဟံၣ်, ဘၣ်က့ၤလၢဟံၣ်လီၤမ့ၢ်ဧါ အဃိသတးန့ၣ်ဒီး ဘၣ်က့ၤလၢဟံၣ်လၢဃီဒီး မိၢ်ပၢ်မ့ၢ်တီၢ်တဂၤဒီး နစံၣ်စံၣ်ယၤစံၣ်စံၣ်ဝံၤလီၤနီၤ, ဘၣ်ဖးန့ၣ်, သုဂၤပှဲၤန့ၣ် သုမိၢ်ဟဲတီၢ်ဖှိၣ်ယၤဒီး ခံဘံၣ်တၢ်ကဲလံာ်အိၣ်ဘျ့ဝဲ, ကဲအဃိသတးန့ၣ် သုဒိတၢ်မူမုာ်ယၤ, မုာ်လီၤမ့ၢ်ယၤနီၤ, ကဲအဃိသတးပတဲအါလၢၤဘၣ် ဒ်လီၤ, ကဲဖျိးလံအီၤ ပှဲၤဒီး, တၢ်မူခွ့ၣ်ဘ့ၣ်ဒီး လီၤနံၤတလီၤနံၤသ့ၣ်ညါဘၣ် ဒိတမှံလီၤဝဲ, တၢ်မူခွ့ၣ်ဒီး ဟဲတုၤခါဒိခါလဲၣ် တၢ်အိၣ်မူပူၤဒိၣ်ကွဲးဘၣ်တၢ်, ပှၤကညီတနီၤကကဲထီၣ်ဝဲဒၣ်ပှၤမံၤဒိၣ်န့ၣ် ကွဲးဘၣ်ဝဲဒၣ်ဒ်သိးလံာ်မး, ကွဲးဘၣ်ဝဲဒၣ်တဘ့ၣ်တဘ့ၣ်တဘ့ၣ် ဒ်သိးလၢကဘၣ်, ဒ်သိးဒိဒၣ်ကလဲၤဆဲးဆဲးဝဲ ပတၢ်ဒုးကွဲးဘၣ်နီတမံၤလိာ် စးမ့ၢ်ဒိခွ့ၣ်တၢ်မူန့ၣ်, ကတုၤဘ့ၣ်တကယၤလီၤ သီၣ်ပြံၣ်လၢတိလိာ်သးန့ၣ်ဒိ တိလိာ်သးန့ၣ်ဒိ, ခိၣ်နူာ်ကိးပူၤဟဲကထီၣ်န့ၣ် ဒိခဲလၢာ်ကျံးဝဲန့ၣ်, ယွ့လိာ် ဖးန့ၣ်နီၤ, ကဲဝဲဒုး, သးနံၣ်အိၣ်ပှဲၤနံၣ်လဲၣ်, အကိးနမံၤဒ်လဲၣ်, စီၤအဲၣ်ကလုၢ်မ့ၢ်ဧါ, မ့ၢ်နအဲၣ်နပှၤကလုာ်ယၤန့ၣ် နမံၤန့ၣ်, နမံၤလၢစီၤအဲၣ်ကလုၢ်န့ၣ် နအဲၣ်ပှၤကလုာ်ဧါနီၤ, ပှၤကလုာ် ဘၣ်မနုၤဃိနတအဲၣ်နပှၤကလုာ်ဘၣ်လဲၣ်, ပှၤကလုာ်ယၤန့ၣ်, ကဲ ပှၤကလုာ်န့ၣ် ဝဲတနီၤကျါပှၤကညီကလုာ်လီၤမ့ၢ်ဧါ, ကဲ ပယီၤသုးအိၣ်တ့ၢ်တၢ်လၢခံဖးကံညါမး, ပယီၤသုးအိၣ်တ့ၢ်တၢ်လၢခံန့ၣ်ဒုးမၤလဲၣ် ပယီၤသုး, မၤန့ၣ်အကဲပယီၤဖိမး, အီၣ်မ့ၤမုၢ်တိဒီးတၢ်ဖီပီၤသ့ၣ်ဝဲလီၤ, ကဲ, see you, see you, ထဲဒၣ်လၢခံနီၤ ခဲမုၢ်ဆ့ၣ် tomorrow, see you tomorrow, okay ပြး သဝီနီၤ ဖဲစံသဝီ, သုမ့ၢ်အဲၣ်ဒိးဟဲဟးန့ၣ်နီၤ တၢ်လီၢ်သီ နကသ့ၣ်အမံၤတၢ်လီၢ်သီတသီဘၣ်, နဘၣ်ကွၢ်လၢကျဲမး, ကျဲဒ်ကဲဝဲဟဲခး ပယီၤသုးဟဲခးလီၤတၢ်ဒၣ်ဝံၤနီၤ, အိၣ်န့ၣ်ကပ့ၤဟီၣ်ခိၣ်လဲၣ် မ့ၢ်ဘိၣ်သးဟဲဟးဒုးဟဲဟးသ့လီၤနီၤ, ပှၤတနီၤဆိကမိၣ်ယအိၣ်လၢဘဲကျိးမးနီၤ ပှၤဟဲသံကွၢ်ယၤလၢ YouTube ပူၤ Facebook ပူၤဒီးအိၣ်, စီၤလါနိၣ်သဝီဖဲလဲၣ်ပှၤဟဲသံကွၢ်ယၤနီၤ, အိၣ်သဝီလၢသဝီတၢ်လီၢ်သီမးနီၤ, အဃိသတးန့ၣ်ဒုး, ဒ်သိးယတဲသုန့ၣ်လီၤ အဝဲ, အမံၤလၢတၢ်လီၢ်သီမး အတသီဘၣ် နကသ့ၣ်ဒၣ်ပှၤကိးမံၤတၢ်လီၢ်သီန့ၣ်နီၤ, ကဲ ဖဲစံ, ထံၣ်လိာ်သးနီၤ, ခဲကီးတဟါန့ၣ် သုကအိၣ်ဘှံးမး သုကဒိတၢ်မူလဲၣ် သုကအိၣ်ဘှံးဟါဟါ သုကဒိတၢ်မူဟါဟါလၢ ဟ့ၣ်ထီၣ်ယၤသုတၢ်ထံၣ်ဒံး, ကဲန့ၣ်ဧါ, ခဲမုၢ်ဆ့ၣ်န့ၣ် ခဲမုၢ်ဆ့ၣ်အခီန့ၣ် ပကဘၣ်အိၣ်ဘှံးမ့ၢ်ညါနီၤ, မ့မ့ၢ်လၢ ခဲအီၤနီတနံၤဒီးမးနီၤ, ကဲတၢ်ဘျုးကိးဂၤဒဲးနီၤ, တၢ်ဘျုး စံးဘျုးဘၣ်ပရ့သၣ်သ့ၣ်တဖၣ်လၢဟ့ၣ်ဂံၢ်ဟ့ၣ်ဘါပှၤနီၤ တကးဒံးဘၣ်စ့ၢ်ကီးတနီၤကျါန့ၣ် ကပှ့ၤန့ၢ်ပှၤဒီးတၢ်ဂီၤဒၢမးနီၤ, Power 7 န့ၣ် အဝဲကစၢဟ့ၣ်ယၤတၢ်ဂီၤဒၢဖျၢၣ်မး အဃိသတးန့ၣ် ယဆိကမိၣ်ယကဒိပယၤလၢတၢ်ဂီၤဒၢဘျီ ဒိလၢ phone ယဲၢ်, ဒိဒိမုာ်မး phone ဒီး တၢ်မ့ၢ်သးလၢ ပ quality တဂ့ၤဘၣ် ဖျါတဆှံဘၣ်ဒၣ်, အဃိသတးန့ၣ် ပတတဲလၢၤဘၣ်မး, ခဲအံၤကမၢစးလဲၤမုၣ်ဖးဝဲဒၣ်ပှၤကညီအနံၣ်အလါမး အဃိသတးန့ၣ်နီၤ ကဲနဖးယၤဒ် စးလဲၤမုၣ် အကိးနမံၤလဲၣ်, ဟါ, ကိးမံၤသ့ၣ်ညါဘၣ်နီၤ, အဃိတၢ်မုၣ်အသုမ့ၢ်ထံၣ်န့ၣ်သ့ၣ်ညါဘၣ်နီၤ, ယပျဲအိၣ်ဒီးသ့ၣ်ညါဘၣ်တဂၤနီၤမံၤ, ကဲနဖးယၤဒံး. တလ့ထံကူသ့ကီး လါချံဒ့ၣ်ညါ လါနွံ လါဃိ လါခိၣ် ဆံမုၢ်ဆံဆါ လါနီၢ် လါပျုၤ. ဖးလၢမုၢ်နံၤမုၢ်သီမး မုၢ်ဒဲးမုၢ်ဆါဒံး. မုၢ်ဒဲးမုၢ်ဆါ မုၢ်ယုၢ် မုၢ်ပျဲ မုၢ်လ့ၣ် မုၢ်ပိာ်ဖး မုၢ်ဘူၣ်. တၢ်ဘျုးနီၤ.